ဆိန့ၣ်ဒီး ဒ်အမ့ၢ်မိၢ်မုၢ်နံၤအသိးန့ၣ်ဒီး ပဆၢဂ့ၤဆၢဝါဘၣ်က့ၤမိၢ် လၢအအိၣ်လၢယွၤတၢ်လုၢ်စီဆှံအပူၤမ့ၢ်ဂ့ၤ, လၢအအိၣ်လၢဆဲးကျိးန့ၢ်တီၤကိးဒ်နီၢ်ဂၤဒဲး, မ်ယွၤအတၢ်ဆိၣ်ဂ့ၤထူးတီၤအါဘၣ်လၢသု, သုကမ့ၢ်ပှၤလၢအမၤန့ၢ်မၤနၢၤတၢ်, အိၣ်မုာ်အိၣ်ခုၣ်ဘၣ်မုာ်ကုလၢၤ, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ, ထံၣ်ဘၣ်ဖိလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီအကျဲ, ဒီးသုကသူၣ်မံသးမုာ်ဘၣ်လၢဖိလံၤသ့ၣ်တဖၣ်အဃိန့ၣ်, မ့ၢ်တၢ်ဆၢဂ့ၤဆၢဝါဘၣ်က့ၤမိၢ်ကိးဒ်နီၢ်ဂၤဒဲးန့ၣ်လီၤ. တဂီၤအံၤန့ၣ်ဒီး ယတၢ်အုၣ်သးဒုး တဘၣ်ထွဲလၢမိၢ်ဂ့ၤအါအါဘၣ်. ဘၣ်မနုၤလဲၣ်န့ၣ်ဒီး ယသ့ၣ်ညါထီၣ်တၢ်ဒီး ယမိၢ်စူးကွံာ်အသး အိၣ်ဖျဲၣ်ထီၣ်က့ၤလၢ မူခိၣ်လံအဃိန့ၣ်ဒီး မိၢ်အတၢ်အဲၣ်ဒုးဒီး တမၤန့ၢ်ဒုးတမ့ၢ်ဘၣ်, မၤန့ၢ်ကစီဒီ, ဘၣ်ဆၣ်သနာ်က့ဒီး ပကတဲအဂ့ၢ်ကွ့ကွ့ကွဲးကွဲးခဲလၢာ် ပတထီၣ်ဘးဘၣ်. အဃိဒီး မိၢ်အတၢ်အဲၣ်ဒုးဒီး ပဝဲကိးဂၤဒဲးပသ့ၣ်ညါလီၤ. တၢ်လၢမိၢ်န့ၣ် ယပလၢၢ်ဘၣ်လၢယဖံလီၤ. ဖဲယမိၢ်အသးသမူတအိၣ်လၢၤန့ၣ် ယဖံတၢ်ကတိၤလၢဟးထီၣ်လၢအထးခိၣ်တဲဝဲဒၣ်ဒ်လဲၣ်, နီၢ်ဘျးထူဧၢ, ယဘၣ်သံလၢနမဲာ်ညါ, ဘၣ်မနုၤနဘၣ်သံလၢယမဲာ်ညါလဲၣ်. ဒီးမိၢ်အတၢ်အဲၣ်န့ၣ် ဖဲန့ၣ်ယသ့ၣ်ညါတဘျီဃီ, တၢ်လၢမိၢ်န့ၣ်တအဲၣ်ဒိးထံၣ်ဖိသံလၢအမဲာ်ညါဘၣ်. ဒီးဒ်န့ၣ်အသိး တၢ်လၢမိၢ်န့ၣ် လီၤဂာ်ဒီး ဟံၣ်လၢ ဟံၣ်တဖျၢၣ်မ့ၢ်နီၤ, မိၢ်မ့ၢ်တအိၣ်န့ၣ်ဒီး လီၤဂာ်ဒ်ဟံၣ်ခိၣ်လၢအခိၣ်ဒုးတအိၣ်ဘၣ်န့ၣ်လီၤ. ခေါင်မိုးမရှိတဲ့အိမ်လိုပဲနီၤ, မိၢ်န့ၣ်ဒီးမ့ၢ်ဝဲဒၣ် မိၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. တဂီၤညါအံၤ ယတၢ်အုၣ်သးဒ်ယဃုထၢတၢ်လံာ်စီဆှံဖဲ လံာ်ထါစံးထီၣ်ပတြၢၤ 23 အဆၢဖိ 4 န့ၣ်လီၤ. တုၤယလဲၤလၢတၢ်သံအကဒုအကစၢၢ်အကဆူးပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. ဖဲပဖိသၣ်အခါန့ၣ်ဒီး ကိးဂီၤဒဲးပမ့ၢ်ဘါယွၤ, ကိးဟါဒဲးပမ့ၢ်ဘါယွၤန့ၣ်ဒီး လံာ်စီဆှံ လၢအမ့ၢ်ဝဲဒၣ်ပဟံၣ်ဖိဃီဖိအမီထိၣ်န့ၣ် မ့ၢ်ဝဲဒၣ်ထါစံးထီၣ်ပတြၢၤ 23, ဘၣ်ဆၣ်ဖဲမ့ၢ်တုၤဖဲအံၤန့ၣ် ယလဲၤတုၤယလဲၤလၢတၢ်သံ ဖိသၣ်တၢ်ဆိကမိၣ်, ဒီးပဟးဒၣ်လီၤ တၢ်သံအကဒုအကစၢၢ်လဲၤအိၣ်ဒ်လဲၣ်. ဖိသၣ်တၢ်ဆိကမိၣ် ဘၣ်ဆၣ်တုၤမ့ၢ်ပဒိၣ်တဆီတဆီနာ်က့ဒီး ဆိကမိၣ်လီၤ လံာ်စီဆှံတဆၢအံၤ ပှၤကွဲးထါတဂၤအံၤလဲၤထံၣ်ဝဲဒ်လဲၣ်, ဘၣ်ဟးပသံလၢတၢ်သံအကဒုအကစၢၢ်အကဆူးအပူၤန့ၣ် လဲၤထံၣ်အီၤဝဲဒ်လဲၣ်. ဖိသၣ်တၢ်ဆိကမိၣ် ဘၣ်ဆၣ် တုၤစိၤဆၢကတီၢ်ခဲပအိၣ်မူဘၣ်, ဒီးတုၤမ့ၢ်ပထီၣ်လံာ်စီဆှံကၠိဖျိထီၣ် နုာ်လီၤလၢယွၤတၢ်သးခုကစီၣ်အတၢ်ဖံးတၢ်မၤအပူၤလီၤန့ၣ် လံာ်စီဆှံတဆၢအံၤကတိၤက့ၤတၢ်ဒီးပှၤ ဆိုတော့ ပတၢ်အိၣ်မူန့ၣ် တနံၤအံၤပလဲၤတၢ်န့ၣ် ပဘၣ်လဲၤတၢ် လၢတၢ်သံအကဒုအကစၢၢ်အကဆူးအပူၤလီၤ. အဃိဒီးတနံၤအံၤတၢ်လၢယအဲၣ်ဒိးအုၣ်သးန့ၣ် တၢ်လဲၤခီဖျိ လၢကစၢ်ယွၤဒုးထူၣ်ဖျဲးထီၣ်ကွံာ်ယၤ လၢတၢ်သံန့ၣ်ဒီး အိၣ်တဘျုးဘျီ နာ်က့ဒီးလၢ တၢ်ဘၣ်ဒိဘၣ်ထံးတအိၣ်ဘၣ် ဒိၣ်ဒိၣ်မုၢ်မုၢ်သၢဘျီန့ၣ်ဒီး ယအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. ဒီးမ့ၢ်ဒၣ်လၢတၢ်ဘၣ်ဃးဒီးတၢ်မၤအီၤသ့ၣ်မုၢ်ဝၣ်ဘိလီၤ. တၢ်ကတီၢ်န့ၣ် ဖဲန့ၣ်အခါ ယကအိၣ်ဒၣ် 13 နံၣ် 14 နံၣ်ဖိလီၤ. ယလဲၤကျီစၢၤယဝဲၢ်သ့ၣ်မုၢ်, ယဒိၣ်ကံဘၣ်နီၤ, ယဒိၣ်ကံသ့ၣ်မုၢ်, ဖဲန့ၣ်အဝဲမီဝဲဒၣ်ပနၢ်တဆဲး, ပနၢ်တၢ်လၢပနၢ်န့ၣ် အဝဲ မ့ၢ်ပျံၤတၢ်တဒ်သိးနွါဘၣ်, မ့ၢ်ဃ့ၢ်လီၤဃ့ၢ်တယူၤလီၤ. ဘီန့ၣ်ဒီး ပလဲၤကျီသ့ၣ်မုၢ်ဖဲက့ၤလီၤလၢ ပကိယိမးအဖီလာ် ကျီတၢ်ဖျးဖဲလီၤန့ၣ်, ဘၣ်လီၤတၢ်အလီၢ်ဖိအနံၤန့ၣ် ယတခွါအလံာ်န့ၣ်က့ၤလၢမဲာ်ညါ, ဒီးအဝဲန့ၣ် လဲၤခးဝဲဒၣ်ပနၢ်ခံဒုလၢလီၢ်လ့န့ၣ်, ဘီပနၢ်ခံဒုန့ၣ် အနၢ်လိၤပနၢ်ခံဒုန့ၣ် ဃ့ၢ်ဃ့ၢ်ဃ့ၢ်ဒီး မ့ၢ်မၤဝဲ ဟီၣ်တဘျီဃီအိၣ်ဒံးခံဒုကျီလီၤ. မ့ၢ်ဃါဝဲဒၣ်တၢ်ဃ့ၢ်လီၤ. နာ်က့ပပနၢ် ပဒီလ့ၣ်တဆိ ပပနၢ်ခံဒု မၤတဒ်နံၤ ဟီၣ်ဒီးတအိၣ်တီၢ် ခးဒီးတၢ်ခါ တုၤလၢအဃ့ၢ်လီၤဃ့ၢ်တယူၤလီၤ. ဖဲပန့ၣ်န့ၣ် ပပနၢ်စံးလီၤတဘျီန့ၣ်ဒီး ယဒီလ့ၣ်လၢလီၢ်ခံ ယဒိၣ်ကံန့ၣ်မီလ့ၣ်, မ်ပနၢ်ဃ့ၢ်လီၤကျိကျိကျိတၢ်တၢ်အလီၢ် ဘီ ထမင်းချိုင့်ဖျၢၣ်လီၤတဲာ်, ထမင်းချိုင့်ဖျၢၣ်လီၤတဲာ် ဘီန့ၣ် ယဲယၤန့ၣ်ဒီး ဖဲန့ၣ်အခါ ဖိသၣ်သးဖှံန့ၣ် ဒီးသးတခွ့လီၤဟံၣ် ဒီးသးထၢထမင်းချိုင့်, ယတခွ့ဘီန့ၣ်ဒီး ယလံာ်ဂၤထၢကူန့ၣ် ဘျးသးလၢသ့ၣ်မုၢ်ဘီ ယလီၤတဲာ်, ယလီၤဘီန့ၣ် ယစုန့ၣ်ဖီၣ်ဃာ်ဝဲဒၣ် ပလိၣ်ဒၣ်မး ပကိးပလိၣ်ဒၣ် ဖီၣ်ဃာ်ဝဲဒၣ် တၢ်အဒံးအခါန့ၣ် ချုးဒီးယကၠီဃာ်ဝဲဒၣ် မ့ၢ်တကၠီသံ, တၢ်သ့ၣ်မုၢ်ပှဲၤလ့ၣ် ဒီးလ့ၣ်ဘ့န့ၣ် ပပသံယပျိာ်လီၤ ဒီးလၢမဲာ်ညါတဆိတအိၣ်တ့ၢ်တမံၤမံၤန့ၣ် လီၢ်ခံတဆိန့ၣ် ပနၢ်ခံဒုန့ၣ် ဃ့ၢ်ပသံလီၤ. ဘီယမၤဒီး ဒ်အံၤဒီးမၤမီၢ်မၤမီၢ် ဒီးယိၤတ့ၢ်တနံၤဘၣ်, ယိၤတ့ၢ်မ့ၢ်တနံၤ ကိးလၢမဲာ်ညါတခိၣ်, မဲာ်ညါတခိၣ်မၤဝဲဟီမး အိၣ်တ့ၢ်မး ပနၢ်ခံဒုနၢ်ခိၣ်အံၤ လဲၤဆီဒီးလံာ်မဲာ်ညါတခိၣ်ဝဲအိၣ်တ့ၢ်, အ့ၣ်ပျိဘ့ၣ်ကိၣ်အူပသံး ယက့ၤတတဲနီတမံၤ ယတူၢ်ကစုလီၤ. ယတၢ်ဝဲအံၤန့ၣ်ဒီး ယသ့ၣ်ညါလၢမ့တမ့ၢ်လၢကစၢ်ယွၤစိာ်ယၤဘၣ်နီၤ ဒ်ပှၤကွဲးထါ တၢ်သံကဒုကစၢၢ်လီၤ. အကဘၣ်သံလီၤ. တၢ်လံာ်ပိာ်ပသံးနပျိၢ်န့ၣ် သုမ့ၢ်တပျၢ်သံလီၤလၢလံာ်ကလိလီၤ. အဝဲမ့ၢ်ဝဲဒၣ်တၢ်ဆိၣ်ဂ့ၤလၢယဂီၢ်လၢကစၢ်ယွၤမၤပူၤမၤဖျဲးယၤတၢတဘျီ ဖဲန့ၣ်ခါဒ်ယတသ့ၣ်ညါလၢကစၢ်ယွၤမၤပူၤမၤဖျဲးယၤဘၣ်. ယသ့ၣ်ညါလီၤဒၣ်ယသးလၢယဆိကမိၣ်လီၤဒၣ်သးလၢယဖီၣ်ဃာ်တၢ်မး, ယဖီၣ်ဃာ်တၢ်ချုးလၢယဂံၢ်ယဘါအဃိလီၤ. ဘၣ်ဆၣ်ခဲအံၤယက့ၤဆိကမိၣ်က့ၤ အဝဲမ့ၢ်ဒၣ်လၢကစၢ်ယွၤမၤပူၤဖျဲးယၤန့ၣ်လီၤ. ခံဘျီတဘျီကမ့ၢ်ဖဲ 2000 ယသးဒုးအိၣ်ဝဲဒၣ် 15, 16 အဆၢကတီၢ် အဝဲန့ၣ်န့ၣ်ဒီး ယဝဲၢ်လၢ ခံဂၤတဂၤထီၣ်ပှၢ်ဒီးလဲၤအိၣ်လၢဝဲကၠံဒီး ယလဲၤဟးအိၣ်ဒီးအဝဲသ့ၣ်, ဒီးပလဲၤမၤစ့ၢ်ကီးသ့ၣ်လီၤ. အဝဲသးကဘှီထီၣ်ဟံၣ်ဘီန့ၣ်ဒီး ယလဲၤပိာ်လီၤခံဒီးယယီၤဖး လဲၤမၤသ့ၣ်တဘီန့ၣ်ဒီး ပလဲၤစီၤလွါ ပသးပ့ၤနီၣ်ဒံးလၢတၢ်သယွ့, ဒီးနကတဲာ်သ့ၣ်အဖျၢၣ်ဒိၣ်န့ၣ် နကဘၣ်တကၢအီၤလၢတၢ်သယွ့န့ၣ်, ဘီန့ၣ်ဒီး ပလဲၤတုၤလၢပှၢ်ပူၤဘီန့ၣ်ဒီး ပထံၣ်လၢအတံၤ လၢအိၣ်လၢဖျါဃံလၤဒီဖိပၢ်ခံဂၤ အဝဲသ့ၣ်န့ၣ်တီၣ်ထီၣ်ဝဲအသ့ၣ်တကျီန့ၣ် မၤဝဲမနုၤမနုၤ, ဘီဒီးပလဲၤလီၤ, ဘီပလဲၤတီၣ်ထီၣ်ဆၢအသ့ၣ်တကျီ, အဝဲတီၣ်ဝဲဒၣ် တၢ်ကမၤဝဲသ့ၣ်မုၢ်, တီၣ်ပသ့ဝဲလၢ်ထၢတကျီန့ၣ် အိၣ် 12 ပျၢ်, ဒီးအဖီၣ်န့ၣ် နဖီၣ်အီၤခံဂၤမးန့ၣ် ဘၣ်ဖီၣ်မနုၤဒီးပနၢ်ဖးတဆဲးတီၢ်, ဘီန့ၣ်ဒီး ပန့ၣ်ဒီးဆၢဝံၤလီၤ ဖးကတဲာ်ဒီးပတၢ်န့ၣ် ဖှ့အကျိာ်ဖိတကျိာ်ကဝီၤ ကန့ၢ်အငါပာ်လဲၣ်ခံကျိာ်ဖိ, ပတဲာ်ဒီးန့ၣ်တၢ်ပနွၤဖိဆံးလီၤဒီး, ဘီန့ၣ်ဖဲက့ၤလီၤတဘီန့ၣ်ဒီး ပတဲာ်ဒီးဝံၤတဘီန့ၣ် ကဘၣ် 12 နၣ်ရံၣ် 1 နၣ်ရံၣ်, 12 နၣ်ရံၣ် 1 နၣ်ရံၣ်ဘီန့ၣ်ဒီး ပနၢ်တၢ်ကိၢ်လံန့ၣ်, ဘီန့ၣ်ဒီး အဝဲသ့ၣ်ဒီဖိပၢ်ခံဂၤန့ၣ် ဖဲန့ၣ်ခါစိၤယအိၣ် 15, 16 ဖိစိၤဒီး ယတသ့ၣ်နၢလံာ်ခိၣ်ဒံးဘၣ်. အဘီန့ၣ်ဒီး အဝဲသ့ၣ်ဒီဖိပၢ်ခံဂၤန့ၣ် ဒိးဝဲဒၣ်ဒိးလံာ်, ဘီ တဲဒၣ် ဖိဒိၣ်ခွါဒီး ခိးန့ၢ်ယၤလံာ်ခိၣ်ဒီး, ဒီးပနၢ်ကလီၤတၢ်လီၤန့ၣ် ယသ့ၣ်ညါ ဒီးပနၢ်ခံဒ်န့ၣ် တၢ်ကိၢ်ဘီန့ၣ် ယူၢ်တလိၤလၢၤဘၣ်. ဘီန့ၣ် ယဟံးဃာ်ကွၢ်ထီဒူတကျီ, ကဘၣ်ခံပျၢ်ဘျဲၣ်ဘျဲၣ်သၢပျၢ်, ခိးဃာ်ခိၣ်, မ့ၢ်ဃ့ၢ်လၢဒုးယတီၢ်, မ့ၢ်ဃ့ၢ်လၢဒုးတီၢ်, တီၢ်တီၢ်တတီၢ်တီၢ်ဘီ ယကွၢ်လီၤယလီၢ်ခံ ပနၢ်ခံဒ်ဒၣ်ဃ့ၢ်လီၤအဆံးနံၣ်, ဒီးယလီၢ်ခံန့ၣ် ဃီဖးဒိၣ်တထူၣ်, ဘၣ်ဖီၣ်သၢအလွံၢ်ဂၤ ဒီးလံာ်ကျိၤတခါန့ၣ် လဲၤဘျၢတၢ်လီၤ, ကွံာ်ဒၣ်တစဲးဖိလီၤ, ပနၢ်မ့ၢ်ကၢ်န့ၣ်ဆီၣ်လီၤ. ဘီန့ၣ်န့ၣ် ယသးခိၣ်န့ၣ်တၢ်ဟဲနုာ် ဃ့ၢ်လၢတၢ်ကပၤအီၤ, ဃ့ၢ်လၢတၢ်ကပၤ မၤသီတၢ်ကတြီၤန့ၣ်, ခိးတနံၤလၢယတီၢ်ဘၣ်ဘီ ယတခွဲးလၢလံာ်ကျဲကပၤ, တခွဲးလံာ်ကျဲကပၤဘီန့ၣ် ပနၢ်ခံဒ်ဆီၣ်ပသံးသ့ၣ်လၢအအိၣ်လၢလံာ်အလိၤတကျီဒီး ဃီတခိၣ်န့ၣ် သီၣ်ညါထုး အံၤတၢ်အံၤ ယမ့ၢ်တဃ့ၢ်ယသံ တဘှံးကနၤ, ဘီန့ၣ်ဒီး ယတခွဲးလၢတၢ်ကပၤဘီ ဝ့ၢ် သးပှၢ်ယၤခါလီၤဘီဒူပသံလိၤလီၤ, တဲဝဲမၢနခီလံာ်ခိၣ်နခီဒံးလီၤ. ဘီယတဲအီၤ နဖိခွါန့ၣ်ဖးဒိၣ်, အိၣ် 20 ဘျဲၣ် 30, နမၢလၢယခိးနပနၢ်မး ယတနၢၤနတၢ် အဝဲမ့ၢ်ခိးဒ်ဒီးကနံၣ် နမၢယခိး, ယခိးဘၣ်ဘူၣ်, ယမ့ၢ်တဃ့ၢ်ယကသံလီၤ. မတၤတဲဒီးကစၢ်ယွၤမၤပူၤဖျဲးမး ခံဘျီတဘျီလီၤ. အဝဲန့ၣ်တၢ်လဲၤခီဖျိလၢဖဲန့ၣ်အကတီၢ်, ဒီးဖဲယဟဲအိၣ်ဖဲလီၤ, မၤကၢအပူၤကွံာ်လီၤ. ဒီးတချုးလၢဖဲန့ၣ်ဒီး ယအဲၣ်ဒိးတဲတစဲးဒံးလီၤ. ယကွၢ်သ့ၣ်မုၢ်အရှ့ၣ်န့ၣ်တဂ့ၤလၢၤဘၣ်, ဒီးတဘျီဘျီဒီး ယစဲးဖိလၢတံၤဟဲဒိၣ်စိပာ်ဝံၤ တဲတံၤ ယသ့ၣ်မ့ၢ်ဒ့ဘူးလၢာ်, အဝဲဟဲက့ၤဆှၢန့ၢ်အကါတခိၣ်, ခံဘျီဘျီဒီး ယစဲးတၢ်ခါအဘျီရၤယအါနၢ်လီၤ. ယအါနၢ်ဘီ, ယလဲၤလၢကိၣ်ဆ့ၣ်ကၠံ ပလဲၤဖီၣ်ညၣ်အကၣ်, ယလဲၤဘီဖဲန့ၣ်ခါထံတသံဒံးကနၤဘၣ်, ဘီယလဲၤကျီဘ့ဒ့ဖဲန့ၣ် ယကျီကျီကျီဘီ, ကျီယံၤ, ထံတခါ, တၢ်ဖီလာ်တၢ်နၢအုၣ်ဝဲ, တၢ်မၤသးဒီး တ့ၢ်လၣ်အူဝၣ်လၣ်အူဒီးတၢ်နၢအုၣ်, ဖဲန့ၣ်ပယီၤမ့ၢ်ဟဲတဲဒၣ်, ကောင်လေးတဲ့ ဒီနေရာမှာ မြွေတွေရှိတယ်နော်, ဘီ ယတၢ်ပျံၤအစံကိစံကိ, ဒီးမှံၣ်ဆံဆံလီၤ ဘၣ်ကျီလၢတၢ်ပလီၢ်လီၤ သ့ၣ်မ့ၢ်ဒ့အဂံၢ်အဘါစၢ်လံဆိ, ကကျီ, ကျီကျီဘီ တတီၤဖိ, ထံၣ်လၢညါဆံဟဲ, ညါဆံဟဲဘီ, အ့ သရၣ်နဘၣ်ဟဲကျီသ့ၣ်မ့ၢ်ဒ့တဘၣ်ဘၣ်တဲဒၣ်, ကဲက့ၤထီၣ်က့ၤထီၣ်က့ၤထီၣ်, ယကလဲၤဃ့န့ၢ်နၤလၢယဖိဒိၣ်မ့ၢ်အကရၢၢ် ယကလဲၤကွၢ်န့ၢ်နၤလၢယဖိဒိၣ်မ့ၢ်အကရၢၢ် ဖဲန့ၣ်သ့ၣ်မ့ၢ်အိၣ်ပီၢ် ယကမၢအကူၣ်ဝဲဒၣ်, ယက့ၤနၤ, အမ့ၢ်စ့ၢ်ဟီၣ်အံၤန့ၣ်, ဘီ ယတဲန့ၣ်ဒီးန့ၣ်လီၤမး ဘီယဆၢထီၣ်ယသ့ၣ်မ့ၢ်ဒ့ဒီး ပတဲာ်က့ၤအလၢစဲးကဲးလီၤန့ၣ် တၢ်ဆိၣ်ဂ့ၤလီၤ အဝဲတဲယၤဝံၤဒီးတၢ်ကထွဲးဒီးပယီၤမ့ၢ်ဆါအီၣ်ညၣ်, ပှ့ၤဒ်အီၣ်ယၤညၣ်ပ့ၤခံဘ့ၣ်, ယက့ၤ, ယက့ၤဘီ, မၤကအုဒီး အပူၤကွံာ်ဘီန့ၣ်ဒီး ပလဲၤကူၣ်ဒီးကိးဝဲစၢ်လၢ ပသရၣ်သးမုာ်ဖါတံၢ်အကရၢၢ်ဖဲန့ၣ် အဝဲပှ့ၤန့ၢ်ယၤ, ပဆ့ယိၤတခိၣ် ဒီးပကူးအီၤပဖျးအီၤ, ဘၣ်န့ၣ်ယဝဲၢ်တုၤဘၣ်န့ၣ် ယတဲဘၣ်မၤသ့ၣ်မုၢ် အကတလၢာ်ဘၣ်. ဆိဒီးပဟံၣ်ယဲန့ၣ် ဒ်သိးလီၤပာ်သးဒ်အဟံၣ်လီၤ, ပှၤတမှံၤဟဲအဆဲးတပျးဘၣ်, ဘၣ်န့ၣ်ပှၤဆူးပှၤဆါဟဲထီဘိလီၤ. ဘၣ်န့ၣ်ဒီး ယမၢလီၤပဝဲၢ်အဆၣ် တဲနချုးဧါ, တၢ်က့ၤထီၣ်တၢ်မ့ၢ်က့ၤလီၤမး ပကမၤသကိး, ဘၣ်တဲမ့တမ့ၢ်တၢ်ကမ့ၢ်တချုးက့ၤထီၣ်မး ပကမၤ, မ့ၢ်တဲမ့ၢ်ပကမၤဆိလၢနတချုးက့ၤထီၣ် ယဝဲၢ်ဟဲအခါ, ဒီးပမၢလီၤပတံၤဟဲဒိးစိပၤ, ဟဲ ပမၤသကိးပာ်သၢလွံၢ်ဂၤ, ဒီးပဃူပှၤကျီသ့ၣ်, ပဃူပှၤကျီသ့ၣ် ပလဲၤလၢၡလိၤမိၣ်အိၣ်ဒီးၡလိၤမိၣ်တအိၣ်, ပက့ၤထံၣ်လၢပဒီပုၢ်ဝဲၢ်က့ၤမံၤ, တဲသရၣ်ယထီၣ်ပာ်, ယကျီဘၣ်, အမံၤန့ၣ်စ့, မၤသကိးန့ၣ် ဒီးအဝဲဟဲ, ဘၣ်မ့ၢ်ဝါလီၤန့ၣ်ပလဲၤ, လဲၤလီၤ အဝဲထီၣ်ဝဲပာ်အီၤ, ထီၣ်ဝဲပာ်ဒီးတၢ်တနံၤဃီန့ၣ် ကလံၤအူပသံနၤဧၢ, သ့ၣ်တခိၣ်ဃုယဲၢ်ယူၤယဲၢ်ယူၤ, ဘၣ်န့ၣ်တဲဒၣ် ကျီလၢအဒ့ဖိဒုးကျီတဘူၣ်ဘၣ်, ပကကျီလီၤလၢအဒ့ဖးဒိၣ်တဘျီဃီဒီး ပကယူၤလီၤ, တဲမ့ၢ်ကျီဒ့ဖးဒိၣ်ဒ်မ့ၢ် တၢ်ဖီလာ်ပယီၤအဟံၣ်အိၣ်, အိၣ်ဒီးယ့ၣ်စ့ၣ် အိၣ်ဒီးမ့ၣ်အူပျံၤ မ့ၢ်တလိၣ်တခါ မ့ၢ်လိၣ်တခါတလိၣ်တခါလီၤ, မ့ၢ်ဘၣ်ဒိဒ်ပကဘၣ်လီၢ်လီၤ, အဃိန့ၣ်ဒီးလီၢ်ဒ်လီၢ်တနံၤဧါ, ပကမၤလၢအသ့ကတၢၢ်, ဒီးအဝဲလဲၤထီၣ်ကျီလၢဟဲဒိၣ်ဒီး ဟဲဆံးလီၤဆံကိ, ဖးတမးတဒ့ဒ်ကျီဒၣ် ပယူၤလီၤဆံးပံၤ တၢ်ဆံး လီၢ်ခံတဒ့ဝဲဒၣ် လဲၤထီၣ်ဆဲးလၢတဖိ တၢ်ကပာ်လီၤဖဲလီၤ လၢဆ့ၣ် တဲတပာ်ဧါ, ဆ့ၣ်မံပ့ၤန့ၣ်ပာ်ဧါ, ဒီးပဖီၣ်ယူၤအီၤ, ယူၤအီၤပပဲလီၤတဘျီဃီ ဆၢထီၣ်တ့ၢ်လၢသခီဖးဒိၣ်တကွီၢ်ခံ ဘၣ်ယကွၢ်လၢတၢ်ဖီလာ်န့ၣ် ပှၤသးစၢ်ကတၢၢ်အိၣ်ယၤတဂၤလီၤ, အဃိယကထီၣ်လီၤ, ဘၣ်ယထီၣ်သခီခိၣ်ဒ်တပာ်ဘၣ် ယထီၣ်လၢသံၣ်ဟူၣ်အခံ, ယထီၣ်လၢသခီစံၣ်တကွီၢ်ခံ, ယထီၣ်ဘၣ်ယစီၤဒီးပျံၤ, ဘၣ်ယပာ်စီၤစိသခီတခိၣ် ဘၣ်ယဆဲးတွဲ ယယူၢ် သခီစံၣ်ကွီၢ်စီၤဘၣ်လဲၤကးဒီးသခီဖးဒိၣ်တခိၣ်ဘၣ်, ယဘံတ့ၢ်အီၤဘၣ်ယခီလၢ သခီဖးဒိၣ်အခံ စံးပျ့ၤလံန့ၣ်, ထီၣ်လဲၤပာ်အိၣ်လၢဖျၢၣ်တကျါနၤဧၢ, ဟဲထိပသံနၤတကါထံ, ဘၣ်ရှဲဒီးပြဿနာဒီးဖျၢၣ်တထၢန့ၣ်, ရှဲပြဿနာဒီးဖျၢၣ်တထၢဝံၤအီၤ, ကွၢ်ဒီးတၢ်တခါ ယဘၣ်ကျီဖဲလဲၣ်တဒ့လဲၣ်, ယမ့ၢ်ကျီလံတဒ့န့ၣ် မ့ၢ်လီၤတဲာ်ယတလိၣ်ဘၣ်, ယမ့ၢ်ကျီကဒီးလၢအဖီလာ်ဒီး ဘျးဃာ်အသးမ့ၢ်တခၢၣ်, မ့ၢ်လီၤတဲာ်ဒီးယကဘၣ်ဒိ ပှၤကွဲးစးတဲဒၣ်, တၢ်ကျီတၢ်တဒ့ဃီန့ၣ် နမ့ၢ်ကျီတၢ်ဒ့န့ၣ် စံၣ်လီၤလီၤ, မ့ၢ်စံၣ်လီၤဒီးဝံၤန့ၣ်, ဒီးကျီ, ယကျီထဲအီၤ, ကျီကျီတီၢ်ပြဲး, ပြဲး, ပြဲးတဲသရၣ်ကလီၤလီၤနီၤ, ကလီၤလီၤပာ်နသး ဒီးပာ်ဒ်ပာ်ကွၢ်, ကွၢ်တၢ်ခါအံၤ တၢ်တဒ့မ့ၢ်ဆီတခီခိၣ် မ့ၢ်တကၤဒ်ယတလီၤတဲာ်ဘၣ်, မ့ၢ်ကၤဒ်လီၤလီၤ, ဒီးယဒွးမ့ၢ်လီၤဒ်ဘၣ်တခွ့ပသံလၢဝၣ်တခိၣ်အခံလီၤ, ကွၢ်လၢဖီၣ်ဘၣ်တခါခါ, နာ်က့အိၣ်လီၤတဲလီၤ မ့ၢ်တခွ့တခွ့တချုးလၢၤဘၣ်, ကစၢ်ယွၤတၢ်ဒီသဒၢမး ဘၣ်န့ၣ်, တီၢ်ပြးပြးပြးတဘီလီၤတီၢ်, ဘီသ့ၣ်တခိၣ်ယဲၢ်ယုၢ် က့ၤမ့ၢ်အိၣ်လၢယလီၢ်ခံ သခီအကိကိၢ်ဘ့ၣ်ကိၢ် သရၣ်ဖီၣ်ဃာ်တၢ်မ့ၢ်မး ဖီၣ်ဃာ်တၢ်မ့ၢ်မး, ဖီၣ်ဒုဖီၣ်လံ ကိကိၢ်ဘ့ၣ်တခိၣ် ခွါကး အကဲတကဲခွါကးသ့ၣ်န့ၣ်ယီၢ်ဒ့, ဘၣ်စံးဘျုး အတဟီၣ်လၢာ်, မ့ၢ်တလၢာ်ယီၢ်ဒ့ကၤကနၤ, တၢ်အိၣ်ထဲထဲ ဘၣ်ဆၣ် အဒ့န့ၣ်ဒ့လဲၤတီၢ်ပသံခီၣ်နဲၣ်ခံဘီ, ယဘျိၣ်လီၤလီၤလၢ န့ၣ် အပ့ၢ် 30 န့ၣ်န့ၣ် ယခါလီၤလီၤဘျၢတၢ်, ခါလီၤဘၣ်ယတပာ်သဲတၢ်ဘီ, အတံၤဟဲဒိးဆိဘၣ်တဲ သရၣ်နဘၣ်ဒိယၤ, နဘၣ်ဒိယတဲ ယတဘၣ်ဒိဧါ, နာ်က့လံန့ၣ် က့ပသံလီၤ, ကစၢ်ယွၤအဒီသဒၢလီၤမးနီၤ, ပှၤကညီဒီဂၤန့ၣ် ဘၣ်လၢခံဘီဘီဖိတစဲးဒီး, လဲၤဘၣ်လၢခီၣ်နဲၣ်ခံ, လဲၤဘၣ်လၢအမးအတီၤ, မ့ၢ်ဘၣ်လၢခီၣ်ဖးလၢကတဘှံးလီၤ, မ့ၢ်ဘၣ်လၢခီၣ်လိာ်ဃံလၢအကၢ်လီၤ, ဒီးမ့ၢ်ဘၣ်ဘၣ်ဖဲယီၢ်ဒ့န့ၣ် မ့ၢ်သံဒီးသံလီၤ, မ့ၢ်တသံလၢန့ၣ်ပံၤလီၤ, တစိၤသးမၤအီၣ်စၢ်တမ့ၢ်ကသံလၢၤ, အဝဲတၢ်လၢယအဲၣ်ဒိးတဲန့ၣ်ဒီး ကစၢ်ယွၤအတၢ်ဒီသဒၢယၤလီၤ, တမ့ၢ်လၢယဂ့ၤယကြၢးယကၢကီးဘၣ်, ကစၢ်ယွၤဒုးထူၣ်ဖျဲးယၤအီၤန့ၣ်, တုၤမ့ၢ်ယခါလီၤသ့ၣ်ခံဘီန့ၣ် အဝဲနဘၣ်အုၣ်နသးလီၤ, ကစၢ်ယွၤမၤဘၣ်နၤလၢတၢ်ဂ့ၤလီၤ. ဖဲန့ၣ်ယဟဲထံၣ်သရၣ် ပပၢ်သရၣ်ဒိၣ်အံၤတဲအီၤ, ယကအုၣ်ယသး, ပှၤအါဂၤန့ၣ်သရၣ်ဒိၣ်ဟဲတဲအီၤ တနွံအုၣ်နသးနီၤ, တဘၣ်ညါအံၤ တၢ်ယအုၣ်တ့ၢ်ယသးတဘျီလံန့ၣ်, တဘၣ်ညါအံၤဒ်ယဘၣ်ဃ့အုၣ်သးလီၤ. ဒီးယဃ့သရၣ်ဒိၣ်ဒီးအဝဲန့ၣ် တတဲဝဲဒၣ်လၢ နအုၣ်နသးဝံၤတဘျီဘၣ်, မ့မ့ၢ်တခီတဲဒၣ် သ့လီၤ, ဟ့ၣ်ယၤတၢ်ခွဲးတၢ်ယာ်, အဃိဒီးယအဲၣ်ဒိးတဲကစၢ်ယွၤတၢ်မၤဂ့ၤ, ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤပဝဲယွၤအပှၤဂီၢ်မုၢ်သ့ၣ်တဖၣ်, တနံၤတနံၤပတၢ်အိၣ်မူ လၢပလဲၤခီဖျိအီၤန့ၣ် တမ့ၢ်လၢပအိၣ်ဆူၣ်အိၣ်ချ့အဃိဘၣ်. ဒ်န့ၣ်အသိး တမ့ၢ်စ့ၢ်ကီးလၢ ပဘူၣ်ပတီၢ်ဂ့ၤအဃိဘၣ်. ပမူပလဲၤတၢ်န့ၣ် မ့ၢ်ဒၣ်လၢကစၢ်ယွၤအတၢ်စိာ်ဆှၢပှၤလီၤ. မ့တမ့ၢ်လၢကစၢ်ယွၤအတၢ်စိာ်ဆှၢပှၤန့ၣ် တၢ်ဖိဃၢ်ဖိတဘ့ၣ်ဒၣ်လဲာ် မၤဟးဂီၤပတၢ်အိၣ်မူသ့. အဝဲမ့ၢ်ဝဲဒၣ်တၢ်မ့ၢ်တၢ်တီလီၤ. ဆိုတော့ ပဝဲပှၤကညီ ပဝဲပှၤဟီၣ်ခိၣ်ဖိန့ၣ်ဒီး ပမူဒၣ်လၢကစၢ်ခရံာ်စံးဝဲအသိး ပှၤကညီတမူလၢကိၣ်ဘၣ်. ပှၤကညီမူဒၣ်လၢယွၤအကလုၢ်လီၤ. အဃိဒီးပအိၣ်မူလၢတနံၤတနံၤန့ၣ် ပဘၣ်လဲၤတၢ်န့ၣ် လၢတၢ်သံကဒုကစၢၢ်ကဆိးပူၤလီၤ. အဒိၣ်ကတၢၢ်ခဲအံၤပအိၣ်ဆိးဆၢကတီၢ်လီၤ. ပမ့ၢ်သးက့ၤထီၣ်ဆူမုၢ်ထီၣ်တပၤန့ၣ် ပဘၣ်လဲၤဒၣ်တၢ်ဒီး သးသမူလီၤ. ဖဲပဖျိထီၣ်ကၠိအခါန့ၣ် ပှၤတဲဝဲဒၣ် လီၢ်ခံအနံၣ် 10 န့ၣ် သုမ့ၢ်တဟဲက့ၤဝးလၢၢ်ဒိၣ်န့ၣ် သုကဘၣ်ဆီတလဲအီၤဒီးထူတဘးအပှ့ၤဒဲး. လၢၢ်ဒိၣ်နက့ၤဝးန့ၣ်ကနံၣ်န့ၣ် ကလၢာ်ဝဲဒၣ်ထူတဘးအပှ့ၤ. ယဆိကမိၣ် တၢ်လဲၤထီၣ်လဲၤထီထဲထဲအံၤ ကျဲမုၢ်ကျဲဘိဂ့ၤထီၣ်သ့ထဲထဲအံၤ ကလဲၤလၢာ်ဒ်လဲၣ် နဟးထီၣ်ဖျံးတုၤခဲအံၤလီၤ. ဘၣ်ဆၣ်တုၤတၢ်ဆၢကတီၢ်ဃၣ်အသးခဲ တဘၣ်တဲလၢထူတဘးအပှ့ၤတဂ့ၤ. ပှၤလဲၤလိၤလၢလၢၢ်ဒိၣ် ပှၤဘၣ်လီၤဆီတလဲဒီးပှၤသးသမူအိၣ်တဘျုးဂၤလံ. ပဘၣ်လဲၤဒၣ်တၢ်လၢတၢ်သံအကဒုကစၢၢ်ကဆူးအပူၤလီၤ. တၢ်ယိၤဝဲဝီလၢတၢ်ဖးဖီ ဃူပှၤ သးသမူသ့ၣ်တဖၣ် နီၢ်ခိက့ၢ်ဂီၤသ့ၣ်တဖၣ် ဘၣ်လီၤမၢ်ဝဲဒၣ်. အဃိဒီးတုၤမ့ၢ်ယသ့ၣ်ညါက့ၤ ပတၢ်အိၣ်မူ တနံၤတနံၤပအိၣ်မူန့ၣ်ဒီး တမ့ၢ်လၢပဃိဘၣ်, မ့ၢ်ဒၣ်လၢကစၢ်ယွၤအဃိလီၤ. အဃိဒီးတုၤမ့ၢ်ယခးလီၤလၢသ့ၣ်တခူၣ်န့ၣ် အခံတုၤတၢ်ဖးလၢ်တဘီန့ၣ် ကစၢ်ယွၤသိၣ်ယၤတဘျီဃီလီၤ. တနံၤအံၤ နကြၢးသ့ၣ်ညါလီၤနသးလံ. တဘၣ်မူကဲၣ်ဆိးလၢနီၢ်ဂီၢ်ကဲၣ်ဆိးတဂ့ၤ. အါစုအါဘျီန့ၣ် ပဝဲန့ၣ် မၤမၤနးဆံးဆံးန့ၣ် တၢ်ပာ်ထီၣ်ထီသး လၢပတၢ်သ့တၢ်ဘၣ်ဖိတဆံးတက့ၢ်ဖိ တၢ်မနုၤမးတသ့တဘၣ်ဒီးပှၤ တၢ်လၢအသ့မ့ၢ်ဒၣ်ကစၢ်ယွၤ ဒီးတဘျီကပအဲၣ်ဒိးပာ်ထီၣ်ထီပသးလၢပတၢ်အိၣ်ဆူၣ်အိၣ်ချ့အဃိ, အဃိယစံးဘျုးကစၢ်ယွၤ တဲကစၢ်ယွၤဧၢ, နဆိၣ်ဂ့ၤယၤ, နဟ့ၣ်ယၤလၢလၢၢ်အဃိ ယကိၣ်က့စးဘၣ်လၢပှၤဘၣ်ဆူးဘၣ်ဆါအဂီၢ်, ဒီးခဲအံၤယလၢၢ်အိၣ် ယဘၣ်အီကသံၣ် 3 လါ ယလဲၤပၠးက့ၤလၢ ကျောက်ကပ်အထူးကု ယဘၣ်အီကသံၣ် 3 လါ, ယအီပၠးတခါငါတခါ, ဘါထုကဖၣ် အးလီၤသးလၢယွၤစုပူၤလီၤ. 3 လါမ့ၢ်ပှဲၤထီၣ်ဘၣ်က့ၤဒိကွၢ်က့ၤ, ယလၢၢ်အပူၤကွံာ်လၢၢ်အိၣ်လၢညၣ်တခီ, ခဲအံၤအိၣ်က့ၤလၢဘဲၣ်တခီကဒီး တဲဒၣ်နကလဲၤကအိၣ်ထံလၢၢ်လီၤ, အမိၢ်အမါဒ်အံၤဝဲ, ဘၣ်ဆၣ်ယစံးဘျုးကစၢ်ယွၤလၢကစၢ်ယွၤ ပၢနုာ်ဃာ်န့ၢ်ယၤတၢ်ခိၣ်ဆူဖိတခါအံၤ ဒ်သိးယကသ့သ့ၣ်ညါအဘျုးအဖှိၣ်, ဒ်သိးယကသ့အုၣ်ယသးလၢအဂီၢ်အဃိဒီးတနံၤအံၤ ဆၢဂ့ၤဆၢဝါဘၣ်က့ၤမိၢ်ပၢ်ခိၣ်နၢ်သ့ၣ်တဖၣ် လၢသုသးသမူအတၢ်လဲၤ, တဘျီတခီၣ် အါတက့ၢ်ပဆိကမိၣ်ဒၣ် ငါလုပ်မှငါရ တန့ၢ်ဘၣ်ဒီပုၢ်ဝဲၢ်သ့ၣ် သးသမူ အိၣ်လၢကစၢ်ယွၤအစုပူၤလီၤ. အဃိဒီးဒ်ယွၤကလုၢ်ကထါစံး တုၤယလဲၤလၢတၢ်သံကဒုကစၢၢ် ကဆူးအပူၤဒၣ်လဲာ် ယတပျံၤဘၣ်တၢ်အၢဘၣ်. ပလဲၤဒၣ်တၢ်ပဆိကမိၣ်လၢတမ့ၢ်တၢ်သံကဒုကစၢၢ်လီၤ. လၢတၢ်တဆိကမိၣ်အပူၤ သ့ၣ်ဒ့လီၤတဲာ်ပှၤသံအိၣ်ပှီၤ, ပတတဲဒ်လၢကျိသၣ်မလီၤချံဘၣ်. လၢတၢ်တဆိကမိၣ်အပူၤ ဆဲးကဲးတလံာ်ဒီးလၢၢ်ဖိတဖျၢၣ်, ပှၤသးသမူဟးထီၣ်အိၣ်ပှီၤ, ပှၤအက့ၢ်အဂီၤဟးဂီၤအိၣ်ပှီၤ. အဃိဒီး တနံၤအံၤဒ်ယွၤကလုၢ်ကထါအသိး ပကမူသကိး လဲၤသကိး လၢတၢ်နာ်ယွၤဒီးအးလီၤသးလၢယွၤအစုပူၤ န့ၣ်ဒီးမ့ၢ်ဝဲဒၣ်တဂီၤအံၤယတၢ်အုၣ်သး, ဒီးယအဲၣ်ဒိးမၤကတၢၢ်က့ၤအီၤလၢတၢ်သးဝံၣ်ဖိတယုၢ်လီၤ. အဝဲအံၤတၢ်သးဝံၣ် မ့ၢ်ဒၣ်ကီကီတၢ်သးဝံၣ်ဖိလီၤ. ယကသးဝံၣ်ဆၢဂ့ၤဆၢဝါက့ၤဝဲဒၣ်မိၢ်သ့ၣ်တဖၣ်လီၤ. လၢအမ့ၢ်ဝဲဒၣ် မိၢ်ကိးဂၤဒဲး ကဘၣ်ဆိၣ်ဂ့ၤဘၣ်နီၤ. အဝဲမ့ၢ်ဝဲဒၣ်တၢ်သးဝံၣ်ဖိ အမေများအားလုံး ချမ်းမြေ့ပါစေ. တၢ်သးဝံၣ်ဖိ ကိးလါလွဲၢ်ဆဲးလါပှၤ ပခဲအတွင်းက ကလေးငယ်ငယ် မင်းရင်ခွင် ပျော်ရွှင်ရင်း ရှင်သန်လို့ ကြီးပြင်းလာ အိပ်ရာဝင် ပုံပြင်လေး ချော့သိမ့်တဲ့ မင်းရဲ့ ချမ်းသာ သားရင်မှာ တကယ်ခံစား မေမေရဲ့ မေတ္တာ ကျေးဇူးများ သားသမီးဘဝလှစေဖို့ ပညာသင်ကြားပေးကာ ဆိုမိုက်ကပေးတယ်လေ ဒေါသနဲ့ မင်းရဲ့ ကရုဏာ ကြိမ်မိတ်က မျိုသိပ်ထား မေမေရဲ့ မေတ္တာ ကျေးဇူးများ နွေးထွေးဆုံး ငြိမ်းချမ်းဆုံး အေးချမ်းဆုံး မင်းရဲ့ ရင်ခွင် အိုး မမေ့နိုင်ဘူး ရုံထဲက နိုင် အဆိုးထဲက ကောင်း ပေးဆပ်ခဲ့ကြ ကမ္ဘာမြေအတွက် မိခင် အမေများအားလုံး ငြိမ်းချမ်းကြပါစေ ကို လွဲၢ်ဆဲးလၢပှၤ ပခဲအံၤတွ့ဂၤကလေးငယ်ငယ် မ့ၢ်ယိၤပျော်ရွှင်ရေး ယသးလုံးကြည်ပြင်းလာ အရာပုံပြင်လေး ချောသိမ့်တဲ့မင်းရဲ့ချစ်တာ သာယာပါတကယ်ခံစား မေမေရဲ့မေတ္တာကျေးဇူးများ သားသမီးဘဝလာစေဖို့ ပညာသင်ကြားပေးကာ ဆုံးမကပေးတယ်လေ ဒေါသနဲ့မင်းရဲ့ကရုဏာ ချိန်မိတ်ကမျိုးသိမ်းထား မေမေရဲ့မေတ္တာကျေးဇူးများ နွေးထွေးဆုံးငြိမ်းချမ်းဆုံး အေးချမ်းဆုံးမင်းရဲ့ရင်ခွင် အိုး မမေ့နိုင်ဘူး ကြုံတဲ့ကအတိုင်း အဆိုးတဲ့ကကောင်း ပေးဆပ်ခဲ့ကြ ကမ္ဘာမြေအတွက် မိခင် အမေများအားလုံး ငြိမ်းချမ်းကြပါစေ နွေးထွေးဆုံးငြိမ်းချမ်းဆုံး အေးချမ်းဆုံးမင်းရဲ့ရင်ခွင် အိုး မမေ့နိုင်ဘူး အရှုံးတဲ့ကအနိုင် အဆိုးတဲ့ကကောင်း ပေးဆပ်ခဲ့ကြ ကမ္ဘာမြေအတွက် မိခင် အမေများအားလုံး ငြိမ်းချမ်းကြပါစေ မေမေ အမေများအားလုံး ငြိမ်းချမ်းကြပါစေ မေမေ အမေများအားလုံး ငြိမ်းချမ်းကြပါစေ မ်ယွၤဆိၣ်ဂ့ၤက့ၤယွၤအပှၤဂီၢ်မုၢ် ဃုာ်ဒီးမိၢ်ကိးဂၤဒဲးန့ၣ်တက့ၢ်. တၢ်ဘျုး.